ကဲ ကဲနံၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တၢ်တနံၤညါ ယအိၣ်ဒီးတၢ်ကစီၣ်တခါနီၤ, ပှၤတၢ်ကစီၣ်တခါအံၤ ယထံၣ်လီၤယဖးပၠး လၢယဘၣ်သးန့ၣ် ယနီၢ်ကီၢ်န့ၣ် အဝဲဒၣ် ယထံၣ်လၢ video ပူၤဘၣ်စၢၤ တမူတကိးသ့ၣ်ဒီး ဘၣ်ဃးဒီးလၢ ပှၤက့ၢ်ဂီၤတဂ့ၤဘၣ် အိၣ်ဝဲဒၣ်တဂၤ, တမူတကိးသ့ၣ် နီၢ်ကီၢ်န့ၣ် ပှၤလၢအက့ၢ်ဂီၤတဂ့ၤဘၣ်န့ၣ်ဒီး မ့ၢ်ပှၤလၢလီၤသးကညီၤ, မ့ၢ်ပှၤလၢကြၢးလၢပဘၣ်မၤစၢၤအီၤ, ပှၤသ့ၣ်တဖၣ်န့ၣ် လီၤသးကညီၤဒိၣ်မး, ဘၣ်ဆၣ်သနာ်က့တၢ်တဂၤဒုးတလီၤသးကညီၤနီတစဲးဘၣ်. တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢတဲဝဲဒၣ်ဖဲအပူၤကွံာ်န့ၣ်ဒီး လၢ จังหวัดชัยภูมิ ယိၤကိးဝဲဒၣ်လၢဖူဝါ, ဖူဝါန့ၣ် ဟ့ၣ်လီၤတၢ်ကလုၢ်, မၢဝဲဒၣ်ပၢၤကီၢ်ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် နုာ်လီၤဖီၣ်ကသံၣ်ကသီ လၢ จังหวัดชัยภูมิ န့ၣ်, ဒိးန့ၢ်ဝဲဒၣ်ကသံၣ်ကသီဒီဒူၣ်ဒီထၢ ဒီးဖီၣ်ချုးဝဲဒၣ်ပှၤလၢဆါကသံၣ်, ဖီၣ်ချုးဝဲဒၣ်ဒီးပှၤလၢအအီၣ်ကသံၣ်သ့ၣ်တဖၣ်, တမူတကိးသ့ၣ် တတဂၤဘၣ်. ဘၣ်ဆၣ်သနာ်က့ ပၢၤကီၢ်န့ၣ် အဝဲပာ်ဖျါထီၣ်ဝဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါ ဖဲလၢအသုလဲၤနုာ်လီၤဖီၣ်ဝဲဒၣ် ကသံၣ်မူၤဘှီးအခါန့ၣ်ဒီး လဲၤတိဝဲဒၣ်ပှၤအီၣ်ကသံၣ်အိၣ်ဝဲဒၣ်တဂၤ, ပှၤအီၣ်ကသံၣ်တဂၤန့ၣ်ဒီး ပၢၤကီၢ်န့ၣ် လဲၤတုၤဘျီပၢၤကီၢ်န့ၣ် ပာ်ဖျါထီၣ်သး ယိၤတဲဝဲဒၣ် แสดงตัว. တုၤလၢပၢၤကီၢ်ပာ်ဖျါထီၣ်သးဝဲလီၤန့ၣ် ပၢၤကီၢ်န့ၣ် ပှၤဖုးဘၣ်မၤသးတစဲးဖိယဲဒၣ်, ပှၤလၢအီၣ်ကသံၣ်တဂၤန့ၣ် ဒၣ်အစုတအိၣ်ဝဲ, အစုတအိၣ်နီတပၤဘၣ် တမူတကိးသ့ၣ်. နီၢ်ကီၢ်န့ၣ် ဒ်သိးယတဲလီၤဒီး ပှၤလၢအစုခီၣ်တအိၣ်ဘၣ်န့ၣ် ပှၤနကွၢ်တလီၤသးကညီၤ, ဘၣ်ဆၣ်သနာ်က့တၢ်တဂၤဒီး နကွၢ်တလီၤသးကညီၤနီတစဲးဘၣ်. အစုတအိၣ်ဘၣ် ဘၣ်ဆၣ်သနာ်က့ အီဝဲဒၣ်ကသံၣ်မူၤဘှီးလၢအမ့ၢ်ဝဲဒၣ်တၢ်ကူးပရံၤန့ၣ်မး, ပှၤအီဝဲဒၣ်ခၣ်သၣ်ဃီလၢတမူတကိးသ့ၣ်. ဒီးပၢၤကီၢ်န့ၣ် ဘၣ်သးသ့ၣ်ညါဝဲဒၣ်မးလၢ ဒီးနစုတအိၣ်နီတပၤ မ့ၢ်နအီယံာ်ယံာ်လဲၣ်နၤ, တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢပှၤဝဲန့ၣ်သူဝဲဒၣ်အခီၣ်ဖိခံပၤန့ၣ်, အခီၣ်မူခိၣ်န့ၣ် အဝဲမၤတံၢ်ဝဲဒၣ်ကကါအံၤ, န့ၣ်ဒီး လၢအဝဲတပၤန့ၣ် အဝဲခွဲးဝဲဒၣ်လၢမ့ၢ် crack crack crack, လၢအကိာ်ပူၤဝဲန့ၣ်ဒီး အဝဲထီထီၣ်ဝဲဒၣ်ဒီး ကသံၣ်ဒ်သိးလၢပှၤအီဝဲဒၣ်န့ၣ်မး, မၤဝဲဒၣ်ကကါအံၤ, ပှၤပၢၤကီၢ်န့ၣ် ပၢၤကီၢ်ဒီးပှၤသးထံၣ်ဝဲနီတဘျီဘၣ်, လၢပှၤစုတအိၣ်ဘၣ်ဒ်သိးနၤ ဆ့ၣ်နီၤအီကသံၣ်န့ၣ်, ပှၤထံၣ်ဘၣ်နၤန့ၣ် အဆိကတၢၢ်တဘျီလီၤ. ဒီးတဆိကမိၣ်နီတစဲးဘၣ်လၢပှၤစုတအိၣ်ဘၣ်န့ၣ် အဝဲကအီကသံၣ်ကကါအံၤ, အါတက့ၢ်န့ၣ် ပကထံၣ်ဘၣ်လၢပှၤသ့ၣ်တဖၣ်န့ၣ် အစုမ့ၢ်တအိၣ်ဘၣ်န့ၣ် တကိးကမၤန့ၢ်အီၤ, ဘၣ်ဆၣ်သနာ်က့ပှၤဝဲန့ၣ် အအီဝဲတဂၤလီၤ, အီဝဲတဂၤလီၤ လၢဒၢးပူၤန့ၣ်, ဒီး တုၤလၢ ပၢၤကီၢ်ဒိဃာ်တၢ်ဂီၤမူဝံၤလီၤန့ၣ်ဒီး ပၢၤကီၢ်န့ၣ်ဘၣ်ကိးထီၣ်မး, ပၢၤကီၢ်န့ၣ်ဘၣ်က့ၤကွဲအီၤလၢ ပၢၤကီၢ်ရူ, မ့မ့ၢ်လၢအဝဲဒၣ်ပှၤလၢအဆါကသံၣ်သ့ၣ်, ပှၤလၢအဆါကသံၣ်ကသ့ၣ်သ့ၣ်တဖၣ်န့ၣ်ဒီး ပှၤသ့ၣ်တဖၣ်န့ၣ် ပှၤဘၣ်လဲၤ ကၠီၤလၢဆူးပူၤမး, အသုးသ့ၣ်တဖၣ်န့ၣ် ဘၣ်လဲၤနုာ်လၢဆူးပူၤ, မ့မ့ၢ်လၢပှၤလၢအအီဝဲဒၣ်သ့ၣ်တဖၣ်န့ၣ်န့ၣ် ပှၤဘၣ် အသုးသ့ၣ်တဖၣ်န့ၣ် တလီၤဘၣ်လၢဆူးပူၤဘၣ်, လီၤဂာ်ဘၣ်ယဲကန့ၣ်မး, ပှၤလၢအအီဝဲဒၣ်သ့ၣ်တဖၣ်န့ၣ် တလီၤဘၣ်လၢဆူးပူၤဘၣ်, အဝဲကဘၣ်လဲၤဘၣ်ဘၣ်ဝဲဒၣ်, ကဘၣ်လဲၤကိးဝဲဒၣ် ကဘၣ်လဲၤဖျးဝဲဒၣ်မး, အဝဲန့ၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်အတၢ်သိၣ်တၢ်သီ တမူတကိးသ့ၣ်နီၤ, ပှၤလၢအဆါန့ၣ် ကဘၣ်လဲၤနုာ်လီၤလၢဆူးပူၤ, မ့မ့ၢ်ပှၤလၢအအီတၢ်သ့ၣ်တဖၣ်န့ၣ် ကဘၣ်လဲၤဘၣ်ဘၣ်ဝဲဒၣ် ပှၤတမူတကိးသ့ၣ်, ယၤနာ်က့ ယပီထံၣ်ဘၣ်က့လီၤ, လၢပှၤလၢအစုတိၢ်, အစုတအိၣ်နီတပၤဘၣ်, အဝဲအီကသံၣ်မူၤဘှီးန့ၣ်, လီၢ်ခၢဝဲအမၤဝဲဒၣ်ကကန့ၣ်ဃီဒီး ယိၤတဲဝဲဒၣ် ชำนาญมากๆ အတၢ်န့ၣ် ပှၤမုၢ်အဆံၣ်မူၤနီၤလီၤ. OK, အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တနံၤညါအံၤ, တၢ်ဘျုး.